နံၤပတၢ်အိၣ်မူ ပဘၣ်စံးဘျုးယွၤ, ယွၤလၢအတ့လီၤပှၤ. ကိးနံၤပတၢ်အိၣ်မူ ပဘၣ်လဲၤဒီးယွၤ, ယွၤလၢအပဆှၢပှၤ. ပၢ်သကိးဒီးသရၣ်မုၣ် အဝဲအိၣ်လၢ Wisconsin ဟဲ ပညါကနၣ်က့ၤလၢပၢ်ဖိသရၣ်မုၣ် မ့ၢ်က ဘၣ်ကိးဂၤဒဲးပှၤ ကိးကိးဂၤ. ထဲန့ၣ်ကတုၤကျိဖှဲး တဘျီခါန့ၣ် ပအိၣ်ဝဲဒၣ်လၢ တၢ်လီၢ်တတီၤဃီလီၤ. သရၣ်မုၣ်ဖးဒိၣ် ကဘၣ် ကဘၣ်စၢၤန့ၢ်ပတၢ် ထဲန့ၣ်ကတုၤကျိဖှဲး သရၣ်မုၣ် Okay နီၤ, တၢ်ကစၢ်တၢ်ဘါနီ အိၣ်ထီၣ်ဝဲနီၤ. အဃိသတးဒီး ယအဲၣ်ဒိးတဲဖဲန့ၣ် ပှၤဂုၤပှၤဂၤ ဟီၣ်ခိၣ်ချၢတဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တအိၣ်လၢပဂီၢ် တကဲဒီးတၢ်ဘျုးလၢပဂီၢ်ဘၣ်. ဘၣ်ဆၣ် ခဲခါဆၢကတီၢ်အံၤန့ၣ် မၤတၢ်ဖဲအဆၢဖိ 40 န့ၣ် ကူၣ်က့ၤခီၣ်က့ၤသုသးလၢပှၤနာ်က့ၤဆိၣ်ဂ့ၤကျါ စီဆှံ စီဆှံ စီဆှံသ့တၢ်လၢပာ်လၢယိၤပဒီးတၢ်အဲၣ်တၢ်သးပ့ၤနီၣ်ပလိၤအဃိ, ယစံးဘျုးနၤလၢယသးဒီဖျၢၣ်, ဒီးတၢ်ဆိၣ်ဂ့ၤအဃိ ယိၤတၢ်ယစဲးယသးပှၢ်သနာ်က့, ယဟဲဒီးယထံၣ်ဘၣ်ပှၤဒ်သ့ၣ်တဖၣ်, ပှဲၤမုၢ်ပှဲၤစးဝဲကိးဂၤဒဲး မတၤတဂၤသန့ၤဒၣ်ဝဲစုာ်စုာ်, ဒီးသးခုလီၤ. ဒ်န့ၣ်အသိး ယတၢ်ဟဲဒီးယတၢ်အိၣ်တၢ်ဆိးခဲလၢာ် ယတၢ်ဂံၢ်တၢ်ဘါခူသူၣ်, ဒီးယလဲၤခီဖျိဝဲတနံၤဘၣ်တနံၤ တုၤခဲကနံၣ်အံၤဒၣ်လဲာ်, ယစံးဘျုးနၤကစၢ်ယွၤ, ဒီးယဟံးန့ၢ်စ့ၢ်ကီးတၢ်ခွဲးတၢ်ယာ်လၢပကရၢမိၢ်ပသးဒီးပဟံၣ်, ပဖိပလံၤလၢပျၢၤလၢညါ ပအိၣ်သကိးတ့ၢ်ဒံးသ့ၣ်တဖၣ်, ပမ့ၢ်လီၤဖးလီၤပသးလၢနီၢ်ဖိသနာ်က့န့ၣ် လၢနီၢ်သးန့ၣ် ပကဟုကယာ်ပှၤ, ပှၤပှဲၤဒီးတၢ်ဂံၢ်တၢ်ဘါ ပစံးဘျုးနၤ, ဒီး တဝီအံၤစ့ၢ်ကီး တုၤခဲအံၤတၢ်ဆၢကတီၢ် ယတဂ့ၤယတဝါလၢနဂီၢ်ဆူမဲာ်ညါဘၣ်. ယလၢပှဲၤဒီးတၢ်သရူးကမၣ်လီၤ. လၢဂ့ၤတၢ်ဂံၢ်စၢ်ဘါစၢ် ယတၢ်သရူးကမၣ်သ့ၣ်တဖၣ် သးကညီၤဒီးမၤမူထီၣ်က့ၤနတၢ်စီဆှံအဒိၣ်အယိာ်သ့ၣ်တဖၣ်အံၤ အီၣ်မူလီၤပသးအကျဲသ့ၣ်တဖၣ် ပတၢ်အဲၣ်နၤပျံၤနၤ ပတၢ်အိၣ်မူလီၤ ကအါထီၣ်လၢ တၢ်စီဆှံအဒိၣ်အယိာ်သ့ၣ်တဖၣ် အတၢ်ဟံးစုနဲၣ်ကျဲ သးတၢ်ဂံၢ်တၢ်ဘါနီၢ်နီၢ်ကသ့ အးလီၤက့ၤနစုပူၤ နကပှဲၤပှၤဆှၢပှၤ နကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်သရူးကမၣ်လၢတြီဃာ်တၢ်ဆိၣ်ဂ့ၤအကျဲ သးကညီၤဒီးမၤမူထီၣ်က့ၤတၢ်စီဆှံ ပဝဲတဂၤတပၤတဂၤ သူၣ်ဘံၣ်သးလဲပူၤ ထွံထီၣ်တၢ်သးကညီၤခီဖျိနဖိခွါကစၢ်ခရံာ်အမံၤပှၤသးဘိယွၤလီၤ. အၤမ့ၣ်. ဒီးမ့ၢ်သးဝံၣ် ယသးသမူသံးဖိ လဲၤတၢ်လၢပှၤလၢယိၤ လၢကလံၤမုၢ်အကျါ, လၢပှၤစုာ်စုာ်ဒိၣ်ဒိၣ် ယကံၢ်ဖိဟူဝးစၢၤဆိ လၢပှၤလၢထံဖီခိၣ် လၢမုၢ်နၤတၢ်ခံးယိာ် ဖဲပှၤမၤစၢၤတအိၣ် ယသ့ၣ်နီၣ် ကစၢ်ယ့ၣ်ၡူးကစၢ် သရၣ်မုၣ်ဘၣ်စၢၤသရၣ်မုၣ်လၢကိးကီမံၤ. ဒီးဖဲဟးတၢ်ကပိာ်ဒိၣ်မးလၢဘ့ၣ်န့ၣ်, ပှၤလဲၤန့ၣ်, အီၣ်မ့ၤဝဲဒီး, ယ friend တဂၤတအီၣ်မ့ၤဒီး, ခဲအံၤဘျီဒီးယ friend အီၣ်မ့ၤလီၤ ယဘၣ်ဒိန့ၢ်က့ၤ, ယ friend မၤမ့ၤကပၢၤန့ၣ်မ့ၢ်လဲၣ်နီၤ. OK နီၤ, တၢ်ဘျုးတၢ်ဘျုးကိးဂၤဒဲးလီၤနီၤ. အဝဲန့ၣ် ကတၢၢ်ကျိ, အဝဲသရၣ်မုၣ်လၢန့ၣ် သရၣ်မုၣ်အဝဲအိၣ်လၢ Wisconsin Milwaukee အဝဲဟဲဘါ ဟဲဘါစၢၤန့ၢ်ပတၢ်မၤကိးဝဲ ဖဲန့ၣ် မဲရၤမိၢ်ကတၢၢ်ကျိအပှဲၤလီၤ. တၢ်ဘျုးလီၤနီၤ, တၢ်ဘျုးတကိးအံၤတၢ်ဂီၤမူ. Thank you for watching everyone. Bye bye.